လၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်ကစီၣ်လၢယကတဲပၠးဂ့ၤ ဒီပုၢ်ဒီဝဲၢ်လၢတဂီၤညါအံၤ, ယဆိကမိၣ်သးလၢတနီၤနီၤဒုးသုကသ့ၣ်ညါလံနီၤ, ဘၣ်ထွဲဘၣ်ဃးလိာ်သးဒီး အောင်ဆန်းစုကြည် အဒၢးတဖျၢၣ်, တဖျၢၣ်ဃီလၢပှၤဒုးဃာ်အီၤလၢအပူၤ အနံၣ်လၢအဆံအလါလၢကယၤဒၢးလီၢ်လံၤတဖျၢၣ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲ လၢမဟါတနံၤလံ, လၢမဟါတနံၤ ဖဲတၢ်ဆၢကတီၢ်န့ၣ်ဒီး ကွဲးလီၤဝဲဒၣ် 25 1 2024 ဖဲမုၢ်နၤခီ 9 နၣ်ရံၣ် 33 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, တဲဝဲလၢ ศาลเมียนมาสั่งประมูลขายบ้านซูจีที่ย่างกุ้ง เริ่มต้นกว่า 3,100 ล้าน တဲဝဲဒၣ်ကီၢ်ပယီၤအစံၣ်ညီၣ်ကွီၢ်န့ၣ် ပာ်ဖျါထီၣ်ဝဲ လၢကဆါကွံာ်ဝဲဒၣ် အောင်ဆန်းစုကြည် အဒၢးလၢဝ့ၢ်တကူၣ်တဖျၢၣ်အံၤ အပှ့ၤန့ၣ် စးထီၣ်ဝဲဒၣ်လီၤလၢဝဲဒၣ်လၢစ့ယိၤန့ၣ် အကကွဲၢ် 3100 ဘးန့ၣ်လီၤ. ပှၤဟံၣ်တဖျၢၣ်ဒီးအပှ့ၤအိၣ်ယူၤခၣ်သၣ်ကလၤလီၤ. ယဆိကမိၣ်သးလၢ ပပှၤကူဖိပှၤကညီဖိကျါဒုးဘၣ်ဒီးပပှ့ၤတန့ၢ်ဘၣ်. ဘၣ်မနုၤအဃိသတးလဲၣ် တၢ်အပှ့ၤတခါအံၤ မ့ၢ်ဘၣ်ကွၢ်ဒီး အမျိုးအစားဒုးတကၢၢ်ကီၢ်လိာ်သးဘၣ် တဲလိၤလိၤ, နစ့မ့ၢ်အိၣ်ကကွဲၢ် 3100 နတ့ဒၢးဝဲန့ၣ်စှၤဖျၢၣ်ဝဲလဲၣ်. အဃိသတးဒီးန့ၣ်ဒီးမ့ၢ် ကဆါမုာ်ဒီးအ့ၣ်နီၢ်မုာ်ခံပူၤတၢ်ဝံၤကန့ၣ်ဃီ တဲတဘၣ်ဘၣ်. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢစံၣ်ညီၣ်ကွီၢ်လၢကီၢ်ပယီၤန့ၣ်ဒီး အဝဲပာ်ဖျါထီၣ်ဝဲ ကဆါကွံာ်ဝဲဒၣ်ဒီး အောင်ဆန်းစုကြည် အဒၢးတဖျၢၣ်အံၤ ဟဲသးခီဖျိဒ်လဲၣ် တဲဝဲဒၣ်ဒၢးတဖျၢၣ်အံၤန့ၣ်ဒီး အောင်ဆန်းစုကြည် အကၠီန့ၣ် ဃ့နီၤဝဲဒၣ်တနီၤ တဲဝဲဒၣ်ဒ်န့ၣ် ယိၤတဲဝဲဒၣ်လၢ พี่ชายฟ้องขอแบ่งมรดกบ้านหลังนี้มานาน အဲၣ်ဒိးန့ၢ်ဝဲဒၣ်တၢ်ဘျုးတၢ်ဖှိၣ် လၢဒၢးတဖျၢၣ်အံၤအဖီခိၣ်စ့ၢ်ကီး အောင်ဆန်းစုကြည် အကၠီန့ၣ် အဃိသတးဒီးန့ၣ်ဒီး မ့ၢ်တဘၣ်သူၣ်တဘၣ်သးဝဲဒၣ်ဘၣ်ဒ်လဲၣ် တဲတဘၣ်ဘၣ်လၢအပုၢ်အိၣ်ဒၢးတဖျၢၣ်အပူၤအံၤန့ၣ် အဃိသတးဒီးန့ၣ်ဒီး လိၣ်ဘၣ်ဝဲဒၣ်စ့ လၢကမၤဝဲဒၣ်ဒ်လဲၣ်တဲတဘၣ်ဘၣ် လၢကန့ၢ်ဝဲဒၣ်တၢ်ဘျုးတၢ်ဖှိၣ်လၢဒၢးတဖျၢၣ်အံၤ အဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လဲၤတၢၣ်ဝဲဒၣ် လဲၤလိာ်ဝဲဒၣ်လၢဘၢလၢကွီၢ်န့ၣ်ဒီး ကတၢၢ်ဘျီန့ၣ် စံၣ်ညီၣ်ကွီၢ်စံၣ်ညီၣ်လီၤဝဲဒၣ် ဒ်သိးဒီး အဝဲတၢ်ကစီၣ်ခိၣ်တီအသိးန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဖဲ 25 1 2024 Reuters အတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်ဒ်အံၤ ပှၤလၢအဟ့ၣ်တၢ်ကစီၣ်တဂၤ လၢတပာ်ဖျါအမံၤအသၣ်ဘၣ် တဲဝဲဒၣ် စံၣ်ညီၣ်ကွီၢ်အတၢ်လီၢ် လၢကီၢ်ပယီၤအပူၤ တဲဝဲဒၣ်စံၣ်ညီၣ်ကွီၢ်ဆၢကတီၢ်ခဲခါအံၤန့ၣ် ဒုးပသ့ၣ်ညါတၢ်လီၤ. အသုဝဲသ့ၣ်တဖၣ်န့ၣ် ဘၣ်တၢ်ပၢအီၤ လၢ ပယီၤသုးပဒိၣ်တဖုအံၤန့ၣ်လီၤ. ဒီးစံၣ်ညီၣ်ကွီၢ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ် တဲဝဲဒၣ်လၢကဆါကွံာ်ဝဲဒၣ် အောင်ဆန်းစုကြည် အဒၢးတဖျၢၣ်အံၤ လၢအအိၣ်ဝဲဒၣ်အနိၣ်ကိးဝဲဒၣ်လၢ အ့ယၤ အနိၣ်ဖးဒိၣ်ဃၢၤ လၢဝ့ၢ်တကူၣ်ပူၤန့ၣ် ဒီးဒၢးတဖျၢၣ်အံၤ ဒ်သိးဒီးပသ့ၣ်ညါအသိးလီၤ တဲဝဲဒၣ်မ့ၢ်ဒၢးတဖျၢၣ်လၢဘၣ်တၢ်ဒုးဃာ်ဝဲဒၣ် ဒီး အောင်ဆန်းစုကြည် န့ၣ် ယံာ်ဝဲဒၣ် 15 နံၣ် ခီဖျိလၢအဝဲဃ့ထီၣ်ဝဲဒၣ် democracy လၢကီၢ်ပယီၤအပူၤန့ၣ်လီၤ. ဝံၤဘျီန့ၣ်ဒီး ပကတဲတ့ၢ်မးလၢခံန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်သဘျ့ ဝံၤကဒီးန့ၣ်ဒီး မ့ၢ်အီၤလဲၤဖီခိၣ်ခံကဒါက့ၤ ဖဲအပူၤကွံာ် 2 နံၣ် 3 နံၣ်ကဒီး တၢ်တခါအံၤတၢ်ကွၢ်စး 64 65 ဘူးထီၣ်လၢ 3 နံၣ်လံ လၢပှၤဖီခိၣ်ခံကဒါက့ၤအီၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးဖျါကဒီးဝဲဒၣ်ဒ်အံၤ တဲဝဲဒၣ်လၢ ပယီၤအစံၣ်ညီၣ်ကွီၢ်န့ၣ် ပာ်ထီၣ်ဝဲဒၣ်ဟံၣ်တဖျၢၣ်အပှ့ၤန့ၣ် မ့မ့ၢ်လၢစ့ပယီၤန့ၣ် အကကွဲၢ် 315000 ကး, အကကွဲၢ် 315000 ကး, မ့မ့ၢ်လၢ dollar ခီန့ၣ် ကဘၣ်ဝဲဒၣ် အကကွဲၢ် 95, အကကွဲၢ် 90, 90 ဘျဲၣ်ညါ လၢ dollar အစ့န့ၣ်, မ့မ့ၢ်လၢစ့ယူၤခီန့ၣ်ဒီး ကလီၤလၢဝဲဒၣ် 3150 ကကွဲၢ်ဘးန့ၣ်လီၤ. ဝါ ဒ်သိးဒီးယတဲန့ၣ်လီၤ ဟံၣ်တဖျၢၣ်အံၤဒီးအပှ့ၤဒုး ကနၣ်ဖးမုာ်ညါ, တမံၤဂ့ၤတလၢ်ဂ့ၤခီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးဟံၣ်တဖျၢၣ်အံၤလၢကဘၣ်တၢ်ပာ်ဖျါထီၣ်ဒီးတၢ်ဆါဝဲဒၣ်န့ၣ်, တၢ်ကလုၢ်ဝဲအံၤန့ၣ်ဒီး စံၣ်ညီၣ်ကွီၢ်တဲဝဲဒၣ်လၢ ကဘၣ်တၢ်ပာ်ဖျါထီၣ်ဒီးတၢ်ဆါအီၤလီၤတံၢ်လီၤဆဲး မုၢ်နံၤမုၢ်သီခီန့ၣ် လါမးစးတနံၣ်ညါအံၤ အသီ 20 တဲဝဲဒၣ်ဒ်န့ၣ်, ခီပညီန့ၣ်ဒီး ပှၤလၢအဝါတနါမ့ၢ်အိၣ် လၢကပှ့ၤဟံၣ်တဖျၢၣ်အံၤန့ၣ် သုပှ့ၤအီၤသ့, ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်စံၣ်ညီၣ်ကွီၢ်ဒုးတဲဃာ်ဝဲဒၣ်ဟံၣ်ဝဲအံၤန့ၣ် ပှၤပှ့ၤအိၣ်ဂ့ၤ တအိၣ်ဂ့ၤ ပကပာ်ဖျါထီၣ်ဒ်သိးဒီးပကဆါအီၤန့ၣ်လီၤ. အဝဲန့ၣ်ပှၤလၢအဒုးသ့ၣ်ညါတၢ်လၢတပာ်ဖျါအမံၤဘၣ်တဂၤန့ၣ်လီၤ. အခီပညီဒၢးတဖျၢၣ်ဒီးဆါန့ၣ်မ့ၢ်ဂ့ၤ ဆါတန့ၢ်ဘၣ်မ့ၢ်ဂ့ၤ တမ့ၢ်တၢ်ကီတၢ်ခဲ တမ့ၢ်ပြဿနာဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢ လါမးစးထီၣ်အသီ 21 နံၣ်ညါအံၤန့ၣ် ကဘၣ်တၢ်ပာ်ဖျါထီၣ်လၢကဆါကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် Reuters တၢ်ကစီၣ်ပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢဘၣ်တၢ်ပာ်ဖျါထီၣ်လၢကဆါကွံာ် ဒၢးတဖျၢၣ်အံၤအဂီၢ်န့ၣ်ဒီး ဟဲသးတဲဝဲဒၣ်လၢ အောင်ဆန်းစုကြည် အကၠီ ကိးဝဲဒၣ်မံၤလၢ အောင်ဆန်းဦး တၢ်တဂၤအံၤန့ၣ်ဒီး တဲဝဲဒၣ်တမၤဘူးမၤတံၢ်တရ့လိာ်သးဒီးအပုၢ် လၢကဲဆီးဘၣ် အဝဲ လိာ်ဘၢလိာ်ကွီၢ်ဝဲဒၣ်အပုၢ်ဘၣ်ဃးဒီးဒၢးတဖျၢၣ်အံၤ လၢနံၣ် 2000 လံ လၢခရံာ်နံၣ် 2000 လံ အခီပညီန့ၣ် ပူၤကွံာ်ဝဲဒၣ် 24 နံၣ်လံ အဝဲလိာ်ဘၢလိာ်ကွီၢ်ဝဲဒၣ် အဲၣ်ဒိးန့ၢ်ဝဲဒၣ်ဟံၣ်တဖျၢၣ်အံၤ အတၢ်ဘၣ်ဘျုးတနီၤ တဲဝဲဒၣ်ဒ်န့ၣ်. ဟံၣ်ဝဲန့ၣ်ဒီး style န့ၣ် ကိးဝဲဒၣ်လၢ colonial အ style အနီၢ်ကီၢ်န့ၣ် တမ့ၢ်လၢ အဝဲဒၣ်တၢ်ဒီပုၢ်ဝဲၢ်ခံဂၤအံၤအဒၢးဘၣ်, မ့ၢ်ဝဲဒၣ်အမိၢ်လၢကိးဝဲဒၣ်မံၤလၢ ဒေါ်ခင်ကြည် အဒၢး, အမိၢ်ဒ်တအိၣ်မူလၢၤဘၣ်. အဃိသတးဒီးန့ၣ်ဒီး ခီဖျိလၢမိၢ်တအိၣ်မူလၢၤဘၣ် ဝံၤဘျီဒၢးတဖျၢၣ်အံၤအိၣ်တ့ၢ်က့ၤန့ၣ် အကၠီန့ၣ် အဲၣ်ဒိးန့ၢ်ဝဲဒၣ် တၢ်ဘျုးတၢ်ဖှိၣ်အဃိန့ၣ်ဒီး လဲၤလိာ်ဘၢလိာ်ကွီၢ်ဝဲ တၢၣ်ထီၣ်ဝဲဒၣ်လၢရူလၢတ့ ဝံၤဘျီန့ၣ်ဒီး တၢ်မ့ၢ်တဲလိၤလိၤဒုးဘၣ်ဝဲဒၣ်ပယီၤသုးအတီၢ်န့ၣ် ဘၣ်မနုၤအဃိသတးလဲၣ် တၢ်ပယီၤသုးတၢ်ကွၢ် အောင်ဆန်းစုကြည် တမုာ်ဒီး အဃိသတးဒီးန့ၣ်ဒီး ကိးအူယူၤကိးခးသၣ်ဝဲဒၣ်ပှၤဒၢးတဖျၢၣ်အံၤအပှ့ၤ, ပှ့ၤန့ၢ်ဧါတန့ၢ်ဧါဒုးတဲတဘၣ်ဘၣ်, မ့ၢ်ပှၤပှ့ၤကအိၣ်တနီၤဧါတဲတဘၣ်ဘၣ်, ဘၣ်ဆၣ်သနာ်မ့မ့ၢ်ပှၤလၢ ဝါတနါအိၣ်ဒုးပှ့ၤသ့မး, ကီၢ်ပယီၤဒုးပှၤပှ့ၤဧါတပှ့ၤဧါတဲတဘၣ်ဘၣ်, ဘၣ်ဆၣ်သနာ်က့ကီၢ်ပယီၤသထ့သ့ၣ်တဖၣ်န့ၣ် ပှၤကျိၣ်ပှၤစ့အိၣ်ဒီဒူၣ်ညါ, ယဆိကမိၣ်သးနမ့ၢ်ပှ့ၤသနာ်က့ဂ့ၤ ခဲကီး ပြဿနာထီၣ်ကတၢၢ်ဧါတကတၢၢ်ဧါတဲတဘၣ်ဘၣ်, ဘၣ်မနုၤအဃိသတးလဲၣ် လိာ်ဘၢလိာ်ကွီၢ်လိာ်သးတကတၢၢ်တကတၢၢ်ဘၣ်, နပှ့ၤလံပယီၤသုးမ့ၢ်ဟဲဟံးကဒါက့ၤဒီးဆူမဲာ်ညါမၤဒ်လဲၣ်, ယဆိကမိၣ်သးဟံၣ်ဝဲန့ၣ် ဆါဝဲတန့ၢ်ဘၣ်လၢယတၢ်ဆိကမိၣ်မး အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်ဒီးအဝဲ အောင်ဆန်းဦး အတၢ်ဘၣ်သးလၢအဲၣ်ဒိးန့ၢ်ဝဲဒၣ်ဒၢးတဖျၢၣ်အံၤ အတၢ်ဘၣ်ဘျုးစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဖဲနံၣ် 2012 န့ၣ် အောင်ဆန်းစုကြည် ဟးထီၣ်ကွံာ်ဝဲဒၣ်လၢဒၢးတဖျၢၣ်အံၤအပူၤ, ဟဲသးဒ်လဲၣ်န့ၣ်ဒီး တဲဝဲဒၣ်ဖဲန့ၣ်အခါန့ၣ်ဒီး ဒေါ်အောင်ဆန်းစုကြည် NLD party အခိၣ်န့ၣ် အဝဲမၤနၢၤဝဲဒၣ် တၢ်ဃုထၢလၢကီၢ်ပယီၤပူၤ အဃိသတးဒီးန့ၣ် အဝဲကဘၣ်လဲၤအိၣ်ဝဲဒၣ်လၢ နေပြည်တော် လၢဝ့ၢ်အသီ ကဘၣ်လဲၤမၤဝဲဒၣ်မူဒါ လၢဆၢကတီၢ်ဖဲန့ၣ်အခါန့ၣ်လီၤ တဲဝဲဒၣ်. ဒီးဝံၤဘျီန့ၣ်ဒီး ဒ်သိးဒီးပသ့ၣ်ညါတ့ၢ်အသိးလီၤ, ဖဲအပူၤကွံာ်ဘူးထီၣ် 3 နံၣ်န့ၣ်ဒီး မင်းအောင်လှိုင် ဟံးဆူၣ်ကွံာ်ဝဲဒၣ်တၢ်စိတၢ်ကမီၤ ဝံၤဘျီန့ၣ် ပှၤစံၣ်ညီၣ်ပီတ့ၢ်ဝဲဒၣ် ဒေါ်အောင်ဆန်းစုကြည် ဘၣ်လီၤဝဲဒၣ်လၢဃိာ်ပူၤ မ့ၢ်အနံၣ် 30 ဧါ လၢအကတၢၢ်ဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢခီဖျိလၢတၢ်သးကညီၤအီၤအဃိန့ၣ်ဒီး ခဲခါအံၤ အဝဲဘၣ်တူၢ်ဒံးဝဲဒၣ်တၢ်ကမၣ်လၢ မင်းအောင်လှိုင် ဆီၣ်ဘံးဆီၣ်ဘၢန့ၢ်အီၤန့ၣ် အိၣ်တ့ၢ်ဒံးဝဲဒၣ် 27 နံၣ်ကလံၤ 27 နံၣ်ညါဒ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်တၢ်ကစီၣ်တခါလၢ အမံၤဟူဒိၣ်မးလၢ X အပူၤသနာ်က့ပှၤ တဲသကိးဝဲဒၣ် ပြးပြးပြးကလးက့လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တမံၤဂ့ၤတလၢ်ဂ့ၤ ယဆိကမိၣ်သးလၢ အောင်ဆန်းဦး န့ၣ်ဒုး တမ့ၢ်လၢကအီၣ်ဘၣ်အီဘၣ်တၢ်နီတမံၤဘၣ် လၢယတၢ်ဆိကမိၣ်မး မ့ၢ်အအိၣ်က့ဖဲလဲၣ်ယသ့ၣ်ညါဘၣ် အဝဲကၠီတဂၤအံၤ အိၣ်လၢကီၢ်ချၢဃီ ယဆိကမိၣ်သးကအိၣ်လၢကီၢ်ချၢလီၤဂာ် အိၣ်ကီၢ်ပယီၤပူၤဘၣ်ပၠးလဲၣ် တဲတဘၣ်ဘၣ် အဂ့ၢ်ကျိၤဒ်ယတသ့ၣ်ညါဘၣ်တၢ်တဂၤအံၤ မ့မ့ၢ်လၢယ ဒေါ်အောင်ဆန်းစုကြည် ဒုးပသ့ၣ်ညါအဂ့ၢ်ကျိၤအါ ခီဖျိလၢအဝဲ ဟးထီၣ်လၢတၢ်ကစီၣ်ပူၤထီဘိထီဘိလီၤ. ဘၣ်ဃးဒီးအဝဲဒၣ် အဂ့ၢ်အကျိၤန့ၣ် အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဝဲလၢတၢ်ကဆါကွံာ်ဝဲဒၣ် အဒၢးတဖျၢၣ်အံၤန့ၣ်လီၤ. အနီၢ်ကီၢ်န့ၣ် ယိၤတသူတၢ်ကတိၤလၢဆါဘၣ်, ယိၤတဲဝဲဒၣ်လၢ ประมูล တၢ်လၢ ประมูล န့ၣ် အခီပညီ ဟ့ၣ်တၢ်အဒိ နၣ်ရံၣ်တဖျၢၣ်အံၤ နၣ်ရံၣ်တဖျၢၣ်အံၤန့ၣ် ယက ประมูล အီၤ ယကပာ်ပနီၣ်ဃာ်အပှ့ၤတပီၢ်လၢက့ယိၤ, ကဲ ပှၤလၢဝါတနါအိၣ်န့ၣ်ဒီးဟဲ ပကဟဲဂုာ်ပှ့ၤသကိး, အဝဲတဂၤ ကယူၤထီၣ်စုကတဲဝဲကဲ နနၣ်ရံၣ်တဖျၢၣ်ဒုးခွါယပှ့ၤကဲနၤ တပီၢ်ယဲၢ်ဘး, ကဲ တပီၢ်ယဲၢ်ဘးပှၤပှ့ၤအိၣ်လံ ပှၤကပဒၢအိၣ်ဒံးဧါ, အဝဲဒၣ်တဲကဲ ယကပှ့ၤတပီၢ် 10 အဝဲန့ၣ်ပတဲလၢ ประมูล မး ประมูล အပှ့ၤန့ၣ် ယပာ်ပနီၣ်ဃာ်တပီၢ် ဘၣ်ဆၣ်သနာ်က့ဒီး အောင်ဆန်းစုကြည် အဒၢးတဖျၢၣ်အံၤန့ၣ် ပာ်ပနီၣ်ဃာ်ဝဲဒၣ် လၢပှၤက ประมูล ဝဲဒၣ်အဂီၢ်န့ၣ် အကကွဲၢ် 3100 ဘးလၢက့ယိၤ, ကကွဲၢ် 3100 ဘး, အခီပညီန့ၣ်ဒီး ပှၤ ประมูล မ့ၢ်အိၣ် ပှၤနုာ်လီၤပြၢမ့ၢ်အိၣ်န့ၣ်ဒီး အပှ့ၤကဂ့ၤန့ၢ်ဒံး 3100 ဘးဒံး, အကကွဲၢ် 3100 ဘးဒံး, ပှၤ ประมูล မ့ၢ်အိၣ်န့ၣ် ကကန့ၣ်မး, အဃိသတးဒီး ယဆိကမိၣ်သးပာ်ဃာ်ဝဲဒၣ်အပှ့ၤဒုးဒိၣ်တလၢာ်နၤ, မ့ၢ်ပာ်ဃာ်က့ဝဲဒၣ်နီၢ် 5 ကကွဲၢ် 6 ကကွဲၢ်လၢက့ယိၤဒီး ပကတဲတမံၤ ပှၤ ประมูล အိၣ်ကြီသ့, မ့မ့ၢ်ကန့ၣ် နလဲၤပာ်ဃာ်ယါဘျီဒုးတၢ် မၤဘၣ်ဝဲသ့ဧါ, ဘၣ်ဆၣ်နာ်က့ပတဲတသ့ဘၣ်, ပှၤလၢအကဲဝဲဒၣ်ဒီး အောင်ဆန်းစုကြည် အ fan club လီၤတံၢ်လီၤဆဲးသ့ၣ်တဖၣ်န့ၣ်ဒီး ဘၣ်တဘၣ်, ဝါတနၢ်ကအိၣ်ကြီသ့ လၢကပှ့ၤဒၢးတဖျၢၣ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.